ပစံးဘျုးက့ၤကစၢ်ယွၤ, ဒီးတနၤညါန့ၣ်ကစၢ်ယွၤ အံးကွၢ်ပှၤ, ဒီးတဂီၤညါန့ၣ် ပဖုသံနီၣ်သကိး ပအိၣ်ဘၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်မးယွၤအဘျုးဘၣ်ပှၤလီၤ. ဒီးတဂီၤညါအံၤန့ၣ် လီၤလီၤဆီဆီပဝဲ ကစၢ်အဖိလံၤသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢပကစံးဘျုး ဘူၣ်ထီၣ်ဘါထီၣ်မၤလၤမၤကပီၤဘၣ်ယွၤ လၢဂီၤထီၣ်သၢနံၤအဃိဒီး ပစံးဘျုးက့ၤကစၢ်ယွၤန့ၣ်လီၤ. ပကဘါထုကဖၣ်ဖုၣ်ကိာ်. ပပၢ်ကစၢ်ယွၤဧၢ, ပစံးဘျုးက့ၤနၤ, နမ့ၢ်ပကစၢ်တဂၤလၢမူဒီးအဲၣ်ပှၤလီၤ. နတလဲၤသဒၣ်ပှၤနီတဘျီဘၣ်, ဒီးနတကွံတ့ၢ်ဂ့ၤစ့ၢ်ကီးပှၤဘၣ်. မ့မ့ၢ်နကအုၣ်ထီၣ်ပှၤလၢနဘျုးအသီအသီတဖၣ်တဘျီဒီး ပစံးဘျုးက့ၤနၤလီၤ. တဂီၤညါအံၤ ပကဟံးန့ၢ်သကိးသးအတၢ်ဂံၢ်တၢ်ဘါခီဖျိလၢနကလုၢ်ကထါသ့ၣ်တဖၣ်လီၤ. ကစၢ်ယွၤကတိၤတၢ်ဒီးပှၤ, ကစၢ်ယွၤသိၣ်လိစ့ၢ်ကီးပှၤ, ဒုးနၢ်ပှဲၤပှၤတၢ်လၢအဘၣ်နသး, နကလုၢ်ကထါအဒိၣ်အယိာ်, ဒီးပကသ့တိၢ်န့ၢ်ဖံးဃာ်အီၤလၢပသူၣ်ကံၢ်ပသးလဲ, ပကဆိကမိၣ်နကလုၢ်လၢမုၢ်ဆါဆဲးလၢမုၢ်နၤ, ဒီးပကမၤလၤကပီၤသကိးနၤအါထီၣ်န့ၣ်မၤစၢၤတက့ၢ်. ဆိၣ်ဂ့ၤက့ၤနကလုၢ်ကထါ ဒီးဆိပာ်ခဲလၢာ် ထဲလၢယ့ၣ်ၡူးလၢအမူဒီးအဲၣ်ပှၤတဂၤအမံၤစီဆှံအဃိန့ၣ်, ပဃ့ဒီးစံးဘျုးက့ၤနၤလၢပပၢ်ယွၤအိၣ်လၢမူခိၣ်တဂၤဧၢ, အၤမ့ၣ်. မၤကၢၢ် ဒ်အမ့ၢ်ကစၢ်အမူအပူၤန့ၣ် စီဆှံတနံၤအသိးန့ၣ်, ပအိၣ်ဒီးတၢ်ဘူၣ်ထီၣ်ဘါထီၣ်, တၢ်စံးထီၣ်ပတြၢၤ မၤလၤမၤကပီၤသကိးယွၤ ဘၣ်ဆၣ်ဒီးတနံၤညါအံၤန့ၣ် ဒ်ပသ့ၣ်ညါခဲခီ ခဲခါတၢ်ဆၢကတီၢ်အသိးန့ၣ်, တနံၤန့ၣ်ပဖိပလံၤလၢအသးဆူၣ် အသူၣ်ဟုၣ်သးဂဲၤ လၢကစံးဘျုးဘူၣ်ထီၣ်ဘါထီၣ်ယွၤဒုန့ၣ် အခဲအံၤန့ၣ် ရှားရှားပါးပါးလီၤတသ့, ပှၤတသ့သးဆူၣ်လၢၤဘၣ်. ဒီးမုၢ်နံၤဖိမံၤတုၤလံန့ၣ် ယဟးအိၣ်သကိး ယဖိယလံၤသ့ၣ်တဖၣ် တဒူၣ်ဘၣ်တဒူၣ် တဒူၣ်ဘၣ်တဒူၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, တဘျီဃီကွဲအဝဲသ့ၣ်လဲၤခဲက့ၤဆူ အိၣ်ခဲမုၢ်ဆ့ၣ်အိၣ်ဘှံးနံၤအဃိဒီး ဟဲသကိးဆူယွၤအတၢ်လုၢ်စီဆှံ လၢတၢ်စံးဘျုးဘူၣ်ထီၣ်ဘါထီၣ်ဃ့ယွၤဒီး တၢ်ဒိကနၣ်သကိးကစၢ်ယွၤအကလုၢ်ကထါ ဒူၣ်ဖိထၢဖိအါဒူၣ် ယလဲၤမံတုၤဒီးအဝဲသ့ၣ် သူၣ်ခုသးခုအါ သရၣ်ဟဲ ကတဲာ်ကတီၤလၢဖးထံ အိၣ်သရၣ်ဒီးပစံးဘျုးဘူၣ်ထီၣ်ဘါထီၣ်ကစၢ်ယွၤ, ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်အိၣ်ဒီးတၢ်နံၤကမှံ အိၣ်ဒီးတၢ်သူၣ်ပိၢ်သးဝး, ဘၣ်ဆၣ်သနာ်က့ဒီးဖဲလၢပတဲ ကဲခဲမုၢ်ဆ့ၣ်တနံၤဒုန့ၣ် မ့ၢ်မုၢ်အိၣ်ဘှံးနံၤအဃိဒီး ဟဲသကိးတၢ်တုၤအတုၤတက့ၢ်နီၤန့ၣ် ဖဲန့ၣ်အမဲာ်သးညၣ်ပြဲၣ်လီၤ, အမဲာ်သးဟးဂီၤ, ဘၣ်မနုၤဃိနမဲာ်သးဟးဂီၤလဲၣ်, ပတဲနၤခဲမုၢ်ဆ့ၣ်ဟဲဘါတၢ်န့ၣ် အဝဲတဲန့ၣ် သရၣ်ဧၢ, ခဲမုၢ်ဆ့ၣ်ယလဲၤတချုးဒံးဘၣ်, ယတၢ်ဂ့ၢ်ဖိအိၣ်တစဲး အပြောင်းအလဲမြန်ဆန်လိုက်ရဲ့လား. တနံၤညါအံၤန့ၣ် ပဝဲကစၢ်ယွၤအဖိအလံၤသ့ၣ်တဖၣ် ဒ်ခ့ခါဆၢကတီၢ်တၢ်မၤအသးအသိးန့ၣ် ပကဘၣ်လဲၤခီဖျိသပှၢ်ကတၢၢ်လီၤ. ပဟးဆှဲးတန့ၢ်ဘၣ်. ဒ်ပှၤအါဂၤဘၣ်ကွၢ်ဆၢၣ်မဲာ်အသိးန့ၣ် ပကဘၣ်ကွၢ်ဆၢၣ်မဲာ်သပှၢ်ကတၢၢ်လီၤ. ဘၣ်ဆၣ်သနာ်က့ဒီး တဘျီတဘျီန့ၣ် ပကအိၣ်ဒီးတၢ်သူၣ်လီၤဘှံးသးလီၤတီၤ, ပကအိၣ်ဒီးတၢ်သးဟးဂီၤအလီၢ်သ့ၣ်တဖၣ် ကအိၣ်ဝဲဒၣ် ဘၣ်ဆၣ်သနာ်က့ဒီး ကစၢ်ယွၤတဲဒ်အံၤ, ဟဲဆူယအိၣ်, သုတၢ်ဝံမ့ၢ်ဃၢန့ၣ် ဟဲဆူယအိၣ်, ယကဒုးအိၣ်ဘှံးသု. တနံၤညါအံၤန့ၣ် ပပှၤခရံာ်ဖိအါဂၤ အဝဲသ့ၣ်အတၢ်ဝံလၢအဃၢလၢအဘၣ်ဝံဝဲန့ၣ် ကစၢ်ယ့ၣ်ၡူးခရံာ် ကွဲးအဝဲသ့ၣ်, ယကဝံစၢၤသု ဟဲဆူယအိၣ်, အဝဲသ့ၣ်တအဲၣ်ဟဲဆူယွၤအအိၣ်ဘၣ်. အတၢ်ဝံတၢ်ယိာ်လၢအဃၢန့ၣ် အဝဲသ့ၣ်အဲၣ်ဒိးဝံဒၣ်ဝဲအတၢ်လီၤ. အဃိဒီးတနံၤညါအံၤန့ၣ် ဖိလံၤတၢ်အိၣ်ဖှိၣ်ဖိ, ပှၤခရံာ်ဖိသ့ၣ်တဖၣ်အတၢ်အိၣ်မူလၢမုၢ်မဆါတနံၤညါအံၤန့ၣ် သူၣ်လီၤဘှံးသးလီၤတီၤအသးဟးဂီၤ, အဝဲသ့ၣ်ကအုကစွါ လၢမနုၤအဃိလဲၣ်, တသးအိၣ်ဟ့ၣ်အတၢ်ဝံသ့ၣ်တဖၣ် လၢကစၢ်ယ့ၣ်ၡူးခရံာ်အအိၣ်အဃိလီၤ. တဂီၤညါအံၤန့ၣ် ပကမၤလိကစၢ်ယွၤအကလုၢ်ကထါအခိၣ်တီစံးဘၣ်ပှၤ, ပှၤလၢအသးတီဒီးယွၤတဖၣ်အဘူးအလဲ, မ့တမ့ၢ်ဘၣ်ဒီးပှၤလၢအစးထီၣ်ဒီးယွၤတဖၣ် ဒိးန့ၢ်ဘၣ်အဘျုး. ဖမုၢ်ကဲ ပှၤဖးလၢာ်ဆ့ၣ်နီၤ ဖးလံာ်စီဆှံ တၢၡမူၤအ့လးအဆၢဒိၣ် 7 အဆၢဖိ 3, ပှၤအံၣ်စရ့လးဖိသ့ၣ်တဖၣ် အခိၣ်အနၢ် စီၤၡမူၤအ့လး ဝံၡမူၤအ့လးကတိၤတၢ်ဒီးအဝဲသ့ၣ် လၢတၢ်ဂ့ၢ်တမံၤအံၤ, ဖဲန့ၣ် တၢ်လၢအမၤထိၣ် တၢ်လၢအထိၣ်ဘၣ်ယသူၣ်သးအိၣ်ဝဲဒၣ်ခံဘီ, တဲဝဲ ဆၢဖိ 3 န့ၣ်, ဒီးစံးဝဲဒၣ်, သုမ့ၢ်က့ၤကဒါက့ၤဆူယွၤအအိၣ်လၢသုသးဒီဖျၢၣ်ညါ, အဝဲန့ၣ်တၢတဘီ, ခံဘီတဘီန့ၣ်, ဒီးသုသးန့ၣ်ကတဲာ်ကတီၤအီၤလၢယွၤအဂီၢ်. ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤထိၣ်ဟူးထိၣ်ဂဲၤ ပှၤဖလံၡသးဖိသ့ၣ်တဖၣ်လၢကဟဲဒုး ဒီးဟဲကွၢ်ဆၢၣ်မဲာ်တၢ်ဒုးတၢ်ယၤ လၢမနုၤအဃိလဲၣ်. ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ် မ့ၢ်ကစၢ်ယွၤအဖိတံၢ်နီၢ်ဒၣ်ကယၢၢ်, အဝဲသ့ၣ်အတၢ်ပာ်သူၣ်ပာ်သး, အဝဲသ့ၣ်အတၢ်ဆိကမိၣ်ဆိကမး ဒ်အမ့ၢ်ယွၤအဖိသ့ၣ်တဖၣ်အသိးန့ၣ် ကစၢ်ယွၤအဲၣ်ဒိးလၢကပိာ်ယွၤအကျဲ, ကဃုထၢယွၤအမဲာ်, ကမၤလၤကပီၤယွၤ, ကဘူၣ်ထီၣ်ဘါထီၣ်ယွၤလၢတၢ်သးခုတလ့ၢ်ဘၣ်ဆၣ်သနာ်က့ဒီး, တမ့ၢ်ဒ်န့ၣ်ဘၣ်. အဝဲသ့ၣ်တဘူၣ်ထီၣ်ဘါထီၣ်ယွၤလၢအတ့လီၤအီၤဒီးအဃုထၢအီၤအမဲာ်ညါန့ၣ်, အဝဲသ့ၣ် ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်လၢအမ့ၢ်အၡတြီၣ် အဃိသတးဒီးန့ၣ် ကစၢ်ယွၤသိၣ်လိအဝဲသ့ၣ်တဖၣ်ခီဖျိလၢဒုၣ်ဒါ ပှၤဖလံၡသးဖိတဖၣ်ဟဲ ဒ်သိးအကဒုးန့ၢ်ပှၤအံၣ်စရ့လးဖိသ့ၣ်တဖၣ်, ဒီးဖဲန့ၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကွံာ်တ့ၢ်ကွံာ်ယွၤ, လဲၤသဒၣ်ယွၤ, တဘူၣ်ထီၣ်ဘါထီၣ်ယွၤလၢၤဘၣ်. မ့မ့ၢ်ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်အဃိဒီး တၢ်န့ၣ်တမံၤန့ၣ် မၤဘၣ်ဒိကစၢ်ယွၤအသး, အဃိသတးဒီးကစၢ်ယွၤ ပျဲတၢ်ခွဲးတၢ်ယာ်လၢဒုၣ်ဒါတဖၣ်ကဟဲမၤတံာ်တာ်အဝဲသ့ၣ် ဒီးဖဲလၢပှၤအံၣ်စရ့လးပသးအိၣ်တဖၣ်န့ၣ်ဟဲထီၣ်န့ၣ် အဝဲသ့ၣ်လဲၤထီၣ်ကွၢ်ဆၢၣ်မဲာ်ဝဲဒီးဒုး ပှၤဖလံၡသးဖိ, ဘၣ်ဆၣ်သနာ်က့ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်လီၤဃံၤဝဲဒၣ်အဂၤ 4000. အဂ့ၢ်ဒ်လဲၣ်, မ့ၢ်ကစၢ်ယွၤအဖိဘၣ်ဆၣ်သနာ်က့ဒီး တလဲၤတၢ်ဒီးယွၤ, တပျဲယွၤဒုးတၢ်လၢအဂီၢ်, အဝဲသ့ၣ်ဒုးတၢ်လၢအတၢ်ကူၣ်ဘၣ်ကူၣ်သ့, အဝဲသ့ၣ်ဒုးတၢ်လၢအဂံၢ်အဘါအဃိသတးဒီး ကစၢ်ယွၤဟ့ၣ်အခွဲးအယာ် ဒ်သိးအဝဲသ့ၣ်ကရှုကွံာ်လၢဒုၣ်ဒါအမဲာ်ညါ, အဝဲသ့ၣ်တနံၤဃီန့ၣ် လီၤတကူၣ်ကွံာ်ပှၤအဂၤ 4000. ဒီးအဝဲသ့ၣ်ဆိကမိၣ်ဒ်အံၤ, ဘၣ်မနုၤပဘၣ်ရှုလၢပှၤဖလံၡအမဲာ်ညါလဲၣ်. အဝဲသ့ၣ်ဆိကမိၣ်ဒီး ကူၣ်ထီၣ်ဖးလၢၤဘၣ်. ပကလဲၤဃ့န့ၢ်ကစၢ်ယွၤအတလါစီဆှံ, ဒီးပကဟဲစိာ်အီၤလၢတၢ်ဒုးအပျီ, အဂ့ၢ်ဒ်အံၤ, ပကမၤနၢၤတၢ်ကစီဒီလီၤ. ဒီးအဝဲသ့ၣ်လဲၤဃ့န့ၢ်တလါစီဆှံ, ဒီးအဝဲသ့ၣ်ဟဲက့ၤစိာ်ဝဲဆူ အဝဲသ့ၣ်အသုးမုၢ်သံၣ်ဘိအလီၢ်, ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်စံးနး လၢကစၢ်ယွၤအတလါစီဆှံဟဲအိၣ်လၢအဝဲသ့ၣ်အသုးညါပူၤအဃိသတးဒီး အဝဲသ့ၣ်သးခု. ဒ်န့ၣ်အသိး ဖဲကစၢ်ယွၤအတလါစီဆှံဟဲန့ၣ် ဟီၣ်ခိၣ်သ့ၣ်တဖၣ်န့ၣ် ဟူး, တၢ်ကလုၢ်သ့ၣ်တဖၣ်သထြုးသတြီ, ဘၣ်ဆၣ်ဒီးပှၤဖလံၡတဲဝဲဒ်အံၤ, ကစၢ်လၢအမၤနၢၤကွံာ် ပှၤအဲၤကူပတူးပူၤန့ၣ်မ့ၢ်ကစၢ်အဝဲအံၤလီၤ. ပဘၣ်အဖှီၣ်လီၤ. မ့ၢ်လၢယွၤအတလါစီဆှံဟဲနုာ်လီၤလံအဃိဒီး သပှၢ်ကတၢၢ်န့ၣ် ပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ဘၣ်ဆၣ်သနာ်က့ဒ်န့ၣ်ဒီး ပာ်ဆူၣ်သုသး, ပာ်ပှီၤသုသး, ပကဒုးသကိးတၢ်. ဒီးပှၤဖလံၡသးဖိသ့ၣ်တဖၣ် လဲၤထီၣ်, ဒီးဒုးပှၤအံၣ်စရ့လးဖိသ့ၣ်တဖၣ်, တနံၤဃီန့ၣ် ပှၤအံၣ်စရ့လးဖိန့ၣ် လီၤဆှုကွံာ် လီၤတကူၣ်ကွံာ်ဒီးအဂၤ 30000. ဖဲကစၢ်ယွၤအတလါစီဆှံတအိၣ်အဆၢကတီၢ်န့ၣ် 4000 လီၤ. တုၤမ့ၢ်ကစၢ်ယွၤအတလါစီဆှံဟဲအိၣ်လၢအဝဲသ့ၣ်အသုးမုၢ်သံၣ်ဘိအကျါဒီး အဝဲသ့ၣ်တနံၤဃီန့ၣ်လီၤတကူၣ် 30000. ဒီးဖဲန့ၣ်အဝဲဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးကွံာ် အဝဲသ့ၣ်အသူၣ်လီၤဘှံးသးလီၤတီၤ, အဝဲသ့ၣ်အသးသမူသ့ၣ်တဖၣ်ဘၣ်လီၤမၢ်ကွံာ်အါမး. အဃိသတးဒီးအဝဲသ့ၣ် သ့ၣ်နီၣ်ထီၣ်က့ၤယွၤ, ဒီးဖဲန့ၣ်အဆၢကတီၢ်န့ၣ် ဝံၡမူၤအ့လးတဲ ဒီးစံးဝဲဒၣ်, သုမ့ၢ်ဟဲက့ၤကဒါက့ၤဆူယွၤအအိၣ်လၢသုသးဒီဖျၢၣ်ညါဒီး တနံၤညါအံၤန့ၣ် ကစၢ်ယွၤအပှၤစီဆှံ, ကစၢ်ယွၤအဖိမုၣ်ဖိခွါသ့ၣ်တဖၣ် အတၢ်သးစဲဘူးဒီးယွၤ, အ တၢ်အဲၣ်ယွၤ, အတၢ်ဆၢမၤယွၤအတၢ်မၤသ့ၣ်တဖၣ်န့ၣ် လၢအဝဲသ့ၣ်အသူၣ်ကံၢ်အသးလဲန့ၣ်တအိၣ်လၢၤဘၣ်. တနံၤညါအံၤန့ၣ် ပမ့ၢ်တဲပဖိသ့ၣ်တဖၣ် ဟဲဆူတၢ်ဘူၣ်တၢ်ဘါလၢတၢ်စံးဘျုးမၤလၤကပီၤက့ၤယွၤအဂီၢ်တက့ၢ်န့ၣ် ဖိလံၤသ့ၣ်တဖၣ်န့ၣ် အိၣ်ဒီးဆင်ခြင်ဆင်လက်သ့ၣ်တဖၣ် အါမး, ချ့မးချ့, အဝဲသ့ၣ်တအဲၣ်ဒိးဃုယွၤအမဲာ် တအဲၣ်ဒိးမၤလၤမၤကပီၤက့ၤကစၢ်ယွၤဘၣ်. အဃိသတးဒီး အဝဲသ့ၣ် တၢ်အိၣ်မူလၢနီၢ်ခိနီၢ်ခီန့ၣ် အဝဲသ့ၣ်ဘၣ်လီၤတကူၣ်ဝဲဒၣ်ကိးကတီၢ်ဒဲး, အဝဲသ့ၣ် ရှုံးပြီးရင်ရှုံးမယ် လၢမနုၤအဃိလဲၣ်, အဝဲသ့ၣ်တအဲၣ်ဒိးမၤလၤမၤကပီၤကစၢ်ယွၤအဃိလီၤ. အဃိဒီးတနံၤညါအံၤန့ၣ် ပမ့ၢ်မ့ၢ်ဖိလၢတသးတီဒီးယွၤသ့ၣ်တဖၣ် သၢဖျၢၣ်ဒီး ပကလီၤတကူၣ်ကွံာ်လၢဟီၣ်ခိၣ်အမဲာ်ညါထီဘိလီၤ. အဂ့ၢ်ဒ်အံၤ, လၢပဂံၢ်ပဘါဒၣ်ဝဲန့ၣ် ပတြီဆၢဟီၣ်ခိၣ်အသးဟီၣ်တန့ၢ်ဘၣ်. မ့တမ့ၢ်လၢယွၤအစိကမီၤအိၣ်ဒီးပှၤန့ၣ် ပဂဲၤဆၢထၢၣ်လၢ ဟီၣ်ခိၣ်အသးဟီၣ်အံၤန့ၣ် အမဲာ်ညါန့ၣ်တန့ၢ်ဘၣ်. အဃိဒီး ဒ်ဝံၡမူၤအ့လးကတိၤတၢ်ဒီးအပှၤဂီၢ်မုၢ်ပှၤအံၣ်စရ့လးအသိးန့ၣ် တနံၤညါအံၤ ပဟ့ၣ်ဂံၢ်ဘါလိာ်ကတိၤပသး ဒီပုၢ်ဝဲၢ်သ့ၣ်ဧၢ, တနံၤညါန့ၣ် ပမ့မ့ၢ်ဖိသ့ၣ်တဖၣ်လၢဃၣ်ဒူချၢကွံာ်သးလၢယွၤ ပသးမ့ၢ်တအဲၣ်ဒိး ဟဲစံးဘျုးက့ၤမၤလၤမၤကပီၤယွၤအံၤန့ၣ် တနံၤညါအံၤန့ၣ် ကတဲာ်ကတီၤက့ၤသုသး ဟဲက့ၤသကိးဆူယွၤအအိၣ်, ထဲယွၤတဂၤန့ၣ် စံးဘျုးမၤလၤကပီၤက့ၤအီၤ, ကစၢ်ယွၤကဟ့ၣ်သုတၢ်မၤနၢၤလၢလၢပှဲၤပှဲၤ. သုမ့မ့ၢ်ပှၤလၢအသးတီဒီးယွၤသၢဖျၢၣ်ဒီး ယွၤကသးတီဒီးသု, သုမ့ၢ်ပှၤလၢဃုယွၤအမဲာ်ဒီးသုကထံၣ်န့ၢ်အီၤ, ဒီးယွၤလၢအမူန့ၣ်ကမၤပူၤလၢကယဲၢ်တၢ်ကီတၢ်ခဲခဲလၢာ်အပူၤန့ၣ်လီၤ. ခံမံၤတမံၤလၢအတဲဝဲဒၣ်, အိၣ်ကတဲာ်ကတီၤသုသးလၢယွၤအဂီၢ်, မၤထဲယွၤတဂၤဧိၤအတၢ်. တနံၤညါအံၤန့ၣ် စားဝတ်နေရေးအဂီၢ်န့ၣ် ပဖိပလံၤ ဒီးအပှၤစီဆှံသ့ၣ်တဖၣ် အဝဲသ့ၣ်လီၤဘှံးလီၤတီၤ လီၤဘှံးလီၤဘှါဃုဝဲဒၣ်, ကျဲးစၢးဝဲဒၣ် ဂဲၤလိာ်ဝဲဒၣ်, ဘၣ်ဆၣ်ဒီး ယွၤအကလုၢ်ကထါတဲဝဲဒၣ်ဒ်အံၤ, ကတဲာ်ကတီၤသုသးလၢယွၤအဂီၢ်. တနံၤညါန့ၣ် ဘၣ်မနုၤအဃိလၢပဖိပလံၤသ့ၣ်တဖၣ်န့ၣ် လီၤဘှံးလီၤတီၤ လီၤဘှံးလီၤဘှါလဲၣ်, အဝဲသ့ၣ်တအဲၣ်ဒိးကတဲာ်ကတီၤအသးန့ၣ် လၢယွၤအဂီၢ်အဃိဒီး လီၤဘှံးလီၤဘှါလီၤ. ကယဲၢ်ပှၤတဂၤလၢ်လၢ်လၢအကတဲာ်ကတီၤအသးလၢယွၤအဂီၢ်န့ၣ် ယွၤကမၤတၢ်လၢပှၤဒ်အသိးတဂၤအဂီၢ်န့ၣ် ပသးဒ့ဒီအလီၢ်တအိၣ်ဘၣ်. အဃိဒီး တၢ်သးတီဒီးကစၢ်ယွၤန့ၣ်အိၣ်ဒီးအဘူးအလဲ, တၢ်သးတီဒီးကစၢ်ယွၤန့ၣ်အိၣ်ဒီးအဘျုးအဖှိၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် ဝံၡမူၤအ့လး တုၤအတဲအီၤဒ်န့ၣ် အဝဲသ့ၣ်ဆီၣ်လီၤအသးလၢယွၤအမဲာ်ညါ, အဝဲသ့ၣ်ဂၢ်လီၤထံ, အိၣ်ဒီးတၢ်မဲာ်ထံမဲာ်နိ, ဒီးဒုၣ်တၢ်အီၣ်တၢ်အီဘါထုကဖၣ်သကိး, ဆီၣ်လီၤအသးလၢယွၤအမဲာ်ညါ, ပကမၤထဲယွၤတဂၤဧိၤတၢ်လီၤ. အဝဲသ့ၣ်ပာ်လီၤအသးကျဲၤမူဆူ, ဒီးအဝဲသ့ၣ်ဆီၣ်လီၤအသးလၢယွၤအမဲာ်ညါ, ဘူၣ်ထီၣ်ဘါထီၣ်စံးထီၣ်ပတြၢၤကစၢ်ယွၤ, ဒီး အဝဲသ့ၣ်အိၣ်ကတဲာ်ကတီၤအသးလၢကလဲၤထီၣ်ဒုး ပှၤပလ့ၡသးဖိသ့ၣ်တဖၣ်ဒီး အဝဲတဲဒ်အံၤ, တဲဘၣ်, အဖုၡမူၤအ့လး, နသုတဆိကတီၢ်လၢ တၢ်ဘါထုကဖၣ်လၢပဂီၢ်တဂ့ၤ, နသုတသးပ့ၤနီၣ်လၢနကဘါထုကဖၣ်လၢပဂီၢ်တဂ့ၤ. ဒီးဝံၡမူၤအ့လး လုၢ်ထီၣ်တၢ်လုၢ်မ့ၣ်အူ, ဒီးဖဲဝံၡမူၤအ့လးလုၢ်ထီၣ်တၢ်လုၢ်မ့ၣ်အူ ဒီးဘါထုကဖၣ်အဆၢကတီၢ်န့ၣ် အဝဲသ့ၣ်တဖၣ်လဲၤဆူတၢ်ဒုးတၢ်ယၤအပျီပူၤလီၤ. ဘၣ်ဆၣ်သနာ်က့တၢ်လီၤဆီတခါ, ဒီးဖဲအဝဲသ့ၣ်အိၣ်ကတဲာ်ကတီၤအသးလၢယွၤအဂီၢ်, ဒီးအဝဲသ့ၣ်ဟဲက့ၤဃုယွၤအမဲာ်လၢအသူၣ်ဒီဖျၢၣ်သးဒီဖျၢၣ်ညါ, ဒီးအဝဲသ့ၣ်တဖၣ်ဆီၣ်လီၤအသးလၢယွၤအမဲာ်ညါ, တမ့ၢ်လၢအဂ့ၢ်အဘျီယွၤဧၢဒုးတၢ်လၢပဂီၢ်တက့ၢ်. ဖဲအဝဲသ့ၣ်ဟဲက့ၤအါကူက့ၤကစၢ်ယွၤန့ၣ်, အဝဲသ့ၣ်အတၢ်ဒုး အတၢ်လဲၤတဘျီန့ၣ် တဒ်သိးအတၢ်လဲၤလၢအခီၣ်ထံးခံဘျီလၢၤဘၣ်. တနံၤညါန့ၣ် အဝဲသ့ၣ်တလိၣ်လၢဒုးတၢ်ဘၣ်. အဂ့ၢ်ဒ်အံၤ, ကစၢ်ယွၤကတဲာ်ကတီၤ မူခိၣ်လီသီၣ် လီသထြုး ပှၤဖလ့ၡသးဖိသ့ၣ်တဖၣ်န့ၣ် ခီဖျိလၢ ကစၢ်ယွၤအဒုးအိၣ်ထီၣ်လီအသုးအဃိသတးန့ၣ်, ပှၤဖလ့ၡသးဃ့ၢ်ကွံာ်ဝဲဒၣ်ခဲလၢာ်ခဲဆ့လီၤ. ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ကျီကွံာ်ပှၤဖလ့ၡသးဖိသ့ၣ်တဖၣ်. အဃိဒီး တနံၤညါအံၤန့ၣ် ပှၤလၢအသးတီဒီးယွၤတဂၤအံၤန့ၣ် ကစၢ်ယွၤဒုးတၢ်လၢအဝဲဒၣ်အဂီၢ်လီၤ. အဝဲတလိၣ်လီၤဘှံးလီၤတီၤဘၣ်, တလိၣ်လီၤဘှံးလီၤတီၤဘၣ်. အဂ့ၢ်ဒ်အံၤ, ယွၤဒုးတၢ်လၢအဂီၢ်လီၤ. အဃိဒီး ကစၢ်ယွၤအပှၤစီဆှံလၢမုၢ်တဂီၤညါအံၤ, ပမ့မ့ၢ်ပှၤလၢအသးတီဒီးယွၤ, ပမ့ၢ်ဟဲက့ၤလၢကစၢ်ယွၤအအိၣ်လၢပသးဒီဖျၢၣ်ညါ, ပသးပမ့ၢ်ကတဲာ်ကတီၤလၢယွၤအဂီၢ်သၢပျၢၤဒီး တၢ်လၢပန့ၢ်ဘၣ်တၢ်ဂံၢ်တၢ်ဘါန့ၣ် ကစၢ်ယွၤကဒုးတၢ်လၢပဂီၢ်လီၤ. ပကမ့ၢ်ပှၤလၢအမၤနၢၤတၢ်ထီဘိလီၤ. ဒီးခံမံၤတမံၤန့ၣ် ပမ့မ့ၢ်ပှၤလၢအသးတီဒီးကစၢ်ယွၤအံၤန့ၣ် အိၣ်ဒီးအဘျုးအဖှိၣ်အအါကလဲာ် လၢပတၢ်အိၣ်မူပူၤလီၤ. ယန့ၢ်ဘၣ်တၢ်ဂံၢ်တၢ်ဘါ လၢစီၤမၤတကဲ အတၢ်အိၣ်မူ, စီၤမၤတကဲ အဝဲအနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤခီပဲတြီဖိတဂၤလီၤ. အဝဲဒၣ်လဲၤအိၣ်လၢထံဂၤကီၢ်ဂၤလီၤ. အဝဲအယၤဒူဖိန့ၣ်မ့ၢ်ဒၣ် ပှၤခီပဲတြီဖိတဂၤလီၤ. ဘၣ်ဆၣ်သနာ်က့ဒီး တၢ်ဂ့ၢ် တၢ်လၢပမၤလိန့ၢ်တၢ်လၢစီၤမီၣ်တကဲအအိၣ်န့ၣ် အဝဲအနီၢ်ကစၢ် သ့ၣ်ညါထံလီၤအသးလၢအမ့ၢ်ပှၤယူဒၤဖိ ခံမံၤတမံၤန့ၣ် သ့ၣ်ညါထံက့ၤအယွၤအကစၢ်, ဒီးဖဲလၢအဝဲဒၣ်ကဘၣ် တီၤလီၤလၢစီၤအၤမၣ်အမဲာ်ညါအဆၢကတီၢ်န့ၣ် အဝဲတဲဝဲဒ်အံၤ, ယမ့ၢ်ပှၤယူဒၤဖိ ယိယိဖိလီၤ. ဘၣ်ဆၣ်ဒီးကဲထီၣ်တၢ်ဂံၢ်တၢ်ဘါလၢယဂီၢ်အါမးလီၤ. လၢတၢ်မၤလၤကပီၤက့ၤယွၤအဂီၢ်န့ၣ် တလိၣ်ထံကီၢ်ဘၣ်, တလိၣ်တၢ်လီၢ်တၢ်ကျဲဘၣ်, လိၣ်ဒၣ်ပသးလီၤ. အဃိသတးဒီး စီၤမီၣ်တကဲအနီၢ်ကစၢ်ဒၣ်ဝဲန့ၣ် တအိၣ်လၢယူဒၤဘၣ်, အိၣ်လၢကီၢ်ဘၤဘူၤလိၣ်ဘၣ်ဆၣ်သနာ်က့ဒီး အဝဲဒၣ်ယွၤန့ၣ်တဆီတလဲဘၣ်. အဝဲဒၣ်အယၤဒူဖိမ့ၢ်တဂၤစၢ်ဖိလီၤဘၣ်ဆၣ်သနာ်က့ဒီး အယွၤတဆီတလဲဘၣ်. သးတီဒီးကစၢ်ယွၤ, အိၣ်လၢထံကီၢ်အဂၤမ့ၢ်စ့ၢ် ယွၤလၢအမူဝဲန့ၣ်ဘါဝဲလီၤ. မ့ၢ်တဂၤစၢ်ဖိဒီးဘၣ်ဆၣ်သနာ်က့ဒီး ဘါယွၤလီၤ. အဃိဒီး တၢ်စံးဘျုးဘူၣ်ထီၣ်ဘါထီၣ်န့ၣ် တလိၣ်ထံကီၢ်အတၢ်ဆီတလဲဘၣ်, တလိၣ်တၢ်လီၢ်တၢ်လၤအတၢ်ဆီတလဲဘၣ်, လိၣ်ဒၣ်ပသးလီၤ. အဃိဒီး တနံၤညါအံၤန့ၣ် ပဝဲကစၢ်အဖိအလံၤပှၤအစီဆှံသ့ၣ်တဖၣ်အံၤန့ၣ် ဖဲလၢပအိၣ်တၢ်လီၢ်တတီဘၣ်တတီန့ၣ် ယမ့ၢ်ကစၢ်ယွၤအဖိ, ယမ့ၢ်ယွၤအပှၤစီဆှံန့ၣ် ပကဘၣ်သ့ၣ်ညါထံလီၤက့ၤပသးလၢလၢပှဲၤပှဲၤ လၢပတၢ်အိၣ်မူဒ်အမ့ၢ်စီၤမီၣ်တကဲလီၤ. ပမ့ၢ်ဘၣ်တဲစီၤမီၣ်တကဲအဂ့ၢ်လၢ အတိၢ်ဆိ အဝဲမ့မ့ၢ်ပသနာ်က့ တဂၤသးဖိတဂၤဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢအသးတီဒီးယွၤ, မၤထဲယွၤတဂၤဧိၤအတၢ်, ကိးမုၢ်နံၤကတဲာ်ကတီၤအတၢ်အိၣ်မူ ကတဲာ်ကတီၤအသူၣ်အသးလၢကစၢ်ယွၤအဂီၢ်, အဃိဒီး အခီၣ်ထံးန့ၣ် အဝဲမ့မ့ၢ်တဂၤသးဖိတဂၤဘၣ်ဆၣ်သနာ်က့ဒီး လၢခံန့ၣ် အဝဲကဲထီၣ်က့ၤ စီၤပၤအတိုင်ပင်ခံ ကစၢ်ယွၤပာ်ထီၣ်ထီအီၤပာ်လီၤပာ်ကီၤတုၤလၢ စီၤပၤအတိုင်ပင်ခံ အဃိဒီး နအိၣ်ဖဲတၢ်လီၢ်ဖဲလဲၣ်ဖဲန့ၣ် ပြဿနာတအိၣ်ဘၣ်, နအိၣ်လၢထံကီၢ်ဖဲလဲၣ်ဖဲလဲၣ်န့ၣ် ပြဿနာတအိၣ်ဘၣ်, လိၣ်လၢနသး, နကဟဲဆူယွၤအိၣ်လၢနသးဒီဖျၢၣ်ညါ, နသးန့ၣ်နကကတဲာ်ကတီၤလၢယွၤအဂီၢ်, ဒီးနကဃုထဲယွၤအမဲာ်, ဒီးနကမၤထဲယွၤအတၢ်မၤန့ၣ် မ့ၢ်တၢ်လၢအကါဒိၣ်တၢ်ဂ့ၤသၢမံၤ, တၢတမံၤန့ၣ် ဟဲက့ၤဆူယွၤအိၣ်လၢသုသးဒီဖျၢၣ်ညါ, ခံမံၤတမံၤ သုသးန့ၣ်ထီဘိန့ၣ် ကတဲာ်ကတီၤလၢယွၤအဂီၢ်, ဒီးသၢမံၤတမံၤန့ၣ် မၤထဲယွၤတဂၤဧိၤအတၢ်တက့ၢ်, ကစၢ်ယွၤကမၤတၢ်လၢသုဂီၢ်လီၤ. အဃိဒီး တနံၤညါအံၤန့ၣ် တၢ်သးတီဒီးကစၢ်ယွၤအဘူးအလဲ မ့တမ့ၢ်ဘၣ်ဒီး တၢ်သးတီဒီးကစၢ်ယွၤအဘျုး, အဃိဒီးတဂီၤညါအံၤ ယွၤအပှၤစီဆှံလၢအဒိကနၣ်သုကစၢ်ယွၤအကလုၢ်ကထါသ့ၣ်တဖၣ်အံၤန့ၣ် ကတဲာ်ကတီၤသုသးလၢယွၤအဂီၢ်တက့ၢ်. ဟဲက့ၤဆူယွၤအအိၣ်လၢသုသးဒီဖျၢၣ်ညါတက့ၢ်. မၤထဲယွၤတဂၤဧိၤအတၢ်တက့ၢ်. ကယဲၢ်ပှၤလၢအသးတီဒီးယွၤသ့ၣ်တဖၣ်ခဲလၢာ်န့ၣ် ယွၤကသးတီဒီးအီၤ, ကယဲၢ်မ့ၢ်ပှၤလၢအသးအိၣ်အဲၣ်မၤလၤကပီၤယွၤကိးဂၤဒဲးန့ၣ် ယွၤကမၤလၤကပီၤအီၤလီၤ. ယွၤကပာ်ထီၣ်အီၤထီလီၤ. အဃိဒီးတနံၤညါအံၤ ဟဲက့ၤဆူယွၤအိၣ်လၢသုသးဒီဖျၢၣ်ညါ, ကတဲာ်ကတီၤက့ၤသုသးလၢယွၤအဂီၢ်, မၤထဲယွၤတဂၤဧိၤအတၢ်တက့ၢ်. ယွၤလၢအမူနီၢ်နီၢ်န့ၣ် အတၢ်ဆိၣ်ဂ့ၤဆိၣ်ဝါ အတၢ်ဃုတၢ်မုာ် ကလီၤဘၣ်လၢသုလိၤ, သုဒူၣ်ဖိထၢဖိအလိၤ, တကးဘၣ်ဒ်န့ၣ် သုစၢၤသုသွဲၣ်ကိးဒံနီၢ်ဂၤဒဲးအလိၤလီၤန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါသကိးဘၣ်လီၤ. မ်ကစၢ်ယွၤဆိၣ်ဂ့ၤလၢကုၢ်တၢ်ဆိၣ်ဂ့ၤဘၣ်ဒီးကိးဂၤဒဲးန့ၣ်တက့ၢ်.